န့ၣ် အဝဲအံၤန့ၣ် ဖီကွီၤယလီၤနီၤ, ဘၣ်ကိးလၢဖီကွီၤနီၤ ဒၣ်ဝဲ ဖီကွီၤအဝါ လၢအဝါတမျိုး တၢ်လၢဖီကွီၤန့ၣ် အိၣ်ခံမျိုးသၢမျိုး, ဖီကွီၤဂီၤန့ၣ် အိၣ်ခံမျိုးဒံး, ပှၤဝဲအခါသးတဆးဘၣ်နီၤ, လၢအချံအိၣ်ဖျဲၣ်, အဝဲအချံ, ဖီကွီၤအသၣ်န့ၣ် မၤသးယဲနီၤ, ဖီကွီၤသၣ်, အဝဲခီဒုးအဖီ, လၢအဝါတကလုာ်နီၤ ဖီကွီၤခဲအံၤ တၢ်တအိၣ်ဘၣ်အဂီၢ်န့ၣ် တၢ်ညၣ်ဂၢၢ်ကသံန့ၣ်သိသ့လီၤ တၢ်အခါဒီး, တၢ်ညၣ်ဂၢၢ်မ့ၢ်ထီၣ်နၤဘၣ်ဘၣ်န့ၣ် ကျဲလီၤအထံ မ့ၢ်, အဝဲ, မ့ၢ်ဘၣ်လၢအဒိးယဲခါန့ၣ် နဒံးဒိးလီၤအလၣ်န့ၣ် နအီ, တၢ်ညၣ်ဃၣ်သံ, အဝဲ, နအီခံဘျီသၢဘျီ တၢ်ညၣ်ဂၢၢ်ဖျိးလဲၤလီၤ, တၢ်ညၣ်ဂၢၢ်ထီၣ်ဖျိဖျိတဖျိဖျိန့ၣ် နအီလီၤဝဲမး ဖျိဖျါ, ဝဲတဲ, ပှၤလၢသူဝဲဒုးတယာ်ဘၣ်တဲနီၤ, ဖီကွီၤ, ဖီကွီၤ, ဖီကွီၤ ယဲယသ့ၣ်ညါဘၣ်, ယသ့ၣ်ညါမးတယံာ်ဒံးဘၣ်, ယသ့ၣ်ညါအိၣ်, ယထံၣ်ဘၣ်ဒီးယထံၣ်ဘၣ်မး ယကိးအမံၤတဘၣ်ဘၣ်, ကန့ၢ်တနံၣ်ဘျဲၣ်ယၤလီၤ ယသ့ၣ်ညါ ယကိးအမံၤဘၣ်, အိၣ်ခ့နီၤ ဖီကွီၤလၢ်, ဖီကွီၤထူ, အဂံၢ်န့ၣ်, ပှၤချီယ့ၣ်နီၤ, ဒ်, အဂံၢ်နချီအခါယၤ, ခါယ့ၣ်လီၤနီၤ, ခါန့ၣ်ဖၠးစ့ဒံးနီၤ, ဒီးနၢ်ပၢၢ်ကၠီဒ်ဘူၣ်ဒီပုၢ်ဝဲၢ်ဟးဒီး, အဝဲအဂံၢ်ခါယ့ၣ်, တလီၤဆီဒီးဖၠးစ့ဘၣ်, ခါန့ၣ်ဒံးဖၠးစ့ဒံးတဝဲ, ဖၠးစ့အီၤဒုးကအိၣ်ဝဲကွ့နံၣ်ဧါ မတၤဒ်အတၢ်ကျါန့ၣ်လဲၣ်,